ကိးဂၤဒဲး, တနံၤညါအံၤန့ၣ် လါ December အသီ 20, 2020 မ့ၢ်ဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီန့ၣ်မ့ၢ်ဝဲဒၣ် အမဲရကၤကသံၣ်ကသီ company လၢအမ့ၢ်ဒၣ် Moderna စးထီၣ်ဝဲဒၣ်ခဲကတနွံန့ၣ် အဝဲသ့ၣ်ရၤလီၤဝဲဒၣ်ကသံၣ်ဒီသဒၢလၢ COVID-19 အဂီၢ်လံန့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် ကီၢ်အမဲရကၤ တၢ်ကၢၤဃာ်ဝဲဒၣ်တၢ်ဆူးတၢ်ဆါတၢ်ကရၢကရိလၢအမ့ၢ်ဝဲဒၣ် CDC နီၤ, ဒီးအဝဲသ့ၣ် recommend ဝဲဒၣ်နီၤ ပှၤလၢအမၤတၢ်လၢတၢ်မဲာ်ညါသ့ၣ်တဖၣ် ဒီးပှၤလၢအမၤတၢ်ဖံးတၢ်မၤလၢအရ့ဒိၣ်သ့ၣ်တဖၣ် ဃုာ်ဒီးပှၤလၢအသးပှၢ်အသးနံၣ် 75 နံၣ်ဆူအဖီခိၣ်န့ၣ်နီၤ ကြၢးဆဲးဝဲဒၣ်ကသံၣ်ဒီသဒၢလၢတၢ်ရၤလီၤဝဲဒၣ်သဝီညါအံၤန့ၣ်လီၤ. ဒီးတနံၤညါအံၤန့ၣ်နီၤ သိလ့ၣ်လၢအကဆှၢဝဲဒၣ် ကသံၣ်ဒီသဒၢလၢဘၣ်တၢ်ထုးထီၣ်လၢ Moderna န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤလီၤဝဲဒၣ်လၢ ကီၢ်စဲၣ်သ့ၣ်တဖၣ်လံနီၤ ဟးထီၣ်ဝဲဒၣ်လၢ Memphis ဒီးလဲၤလီၤဝဲဒၣ်လၢကီၢ်စဲၣ်သ့ၣ်တဖၣ်လၢ ကရၤလီၤဝဲဒၣ် COVID-19 ကသံၣ်ဒီသဒၢဝဲအံၤလၢတၢ်ဆါဟံၣ်ဆါဒၢမ့ၢ်ဂ့ၤ လၢတၢ်လီၢ်လၢတၢ်ကပာ်ကီၤအဂီၢ်မ့ၢ်ဂ့ၤနီၤ ဒီးကသံၣ်ဒီသဒၢန့ၣ်နီၤ တၢ်ကဟ့ၣ်လီၤဝဲဒၣ်နီၤ ပှၤလၢအဝဲန့ၣ်အသးပှၢ် 75 နံၣ်ဆူအဖီခိၣ် ဒီးပှၤလၢအမၤတၢ်လၢတၢ်မဲာ်ညါသ့ၣ်တဖၣ်နီၤ ဒီးပှၤလၢအမၤတၢ်လၢတၢ်မဲာ်ညါသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် အိၣ်ဝဲဒၣ်ပှၤခဲလၢာ်န့ၣ်နီၤ အကကွဲၢ် 30 နီၤ လၢအမၤလၢတၢ်မဲာ်ညါန့ၣ်နီၤ မ့ၢ်ဒၣ် first responders နီၤ ဒ်သိးပၢၤကီၢ်သ့ၣ် firefighters သ့ၣ် ဒီးကသံၣ်သရၣ်သရၣ်မုၣ်ဧါ ပှၤမၤလၢဆူၣ်ချ့သနၢၣ်နီၤ ဒီးပှၤမၤလၢကၠိကီၢ် ဒ်သိး ကၠိသရၣ်မုၣ်သ့ၣ်တဖၣ်သ့ၣ်နီၤ ပှၤမၤလၢပှၤကမျၢၢ်အကျါသ့ၣ်တဖၣ်နီၤ ဒီး food and agriculture နီၤ ပှၤလၢအမၤတၢ်လၢတၢ်ဖံးတၢ်ညၣ်ယိာ်မ့ၢ်ဂ့ၤ ပာ်ဃုာ်စ့ၢ်ကီး ဒီးပှၤလၢအမၤတၢ်လၢ တၢ်သူၣ်တၢ်ဖျးနီၤ လီၤဆီဒၣ်တၢ်လၢအဝဲန့ၣ် ကီၢ်စဲၣ်လၢ California, Florida လၢတၢ်သူၣ်တၢ်ဖျးသ့ၣ်အလီၢ်လၢ farmers သ့ၣ်တဖၣ်မၤတၢ်နီၤ အဝဲသ့ၣ်တဖၣ်စ့ၢ်ကီးကြၢးဒိးန့ၢ်ဝဲဒၣ်ကသံၣ်ဒီသဒၢအံၤ manufacturing နီၤ လၢတၢ်တ့ထီၣ်တၢ်မ့ၢ်ဂ့ၤနီၤ ဒီးပာ်ဃုာ်စ့ၢ်ကီးဝဲဒၣ် US Postal Service ပှၤဆှၢလံာ်လဲၢ်သ့ၣ်တဖၣ် public transit နီၤ ပှၤလၢအနီၣ်ဝဲဒၣ် bus သ့ၣ် train သ့ၣ်နီၤ လၢပှၤကမျၢၢ်တၢ်ဝံစိာ်တီဆှၢအဂီၢ်သ့ၣ်တဖၣ် ဒီး grocery store workers နီၤ ပှၤလၢအမၤတၢ်လၢ တၢ်ဆါဝဲဒၣ်တၢ်ဒိးတၢ်လၣ်တၢ်အီၣ်တၢ်အီအကျါသ့ၣ်တဖၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ CDC ပာ်ပနီၣ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ် ကသံၣ်ဒီသဒၢလၢတၢ်ရၤလီၤဝဲဒၣ်သဝီညါအံၤနီၤ ဒီး တဲဝဲဒၣ်လၢကသံၣ်ဒီသဒၢလၢတၢ်ကရၤလီၤဝဲဒၣ်ဆူညါတဝီကဒီးန့ၣ်နီၤ ပှၤလၢအကဒိးန့ၢ်ဘၣ်န့ၣ်နီၤ ကလၢဝဲဒၣ်လၢပှၤ 49 ကကွဲၢ်အဂီၢ်နီၤ 49 million နီၤ ဒီးကအိၣ်တ့ၢ်ဒံးဝဲဒၣ်ပှၤ 57 ကကွဲၢ်နီၤ 57 million လၢအတမ့ၢ်ဝဲဒၣ်ပှၤလၢအမၤတၢ်လၢတၢ်မဲာ်ညါသ့ၣ်တဖၣ်ဘၣ် ဒ်သိးပှၤလၢအမၤတၢ်လၢတၢ်ကစီၣ်သန့မ့ၢ်ဂ့ၤနီၤ ဒ်သိးရၤလီၤတၢ်ကစီၣ်သ့ၣ်မ့ၢ်ဂ့ၤ ဒီး finance နီၤ ဒ်သိးပှၤမၤလၢ bank သ့ၣ်ဧါနီၤ energy နီၤ ပှၤမၤတၢ်လၢ တၢ်ဟ့ၣ်ဝဲဒၣ်လီမ့ၣ်အူသ့ၣ်မနုၤသ့ၣ်နီၤ communication နီၤ တၢ်ဆဲးကျၢဧါနီၤ industry သ့ၣ် ဒီးပှၤလၢအသးနံၣ် 65 နံၣ်တုၤလၢ 74 နံၣ်သ့ၣ်တဖၣ် ဒီးလီၤဆီပှၤလၢ 16 နံၣ်တုၤလၢ 64 နံၣ်လၢအအိၣ်ဒီးတၢ်ဆူးတၢ်ဆါအခီၣ်တဃၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်စ့ၢ်ကီးနီၤ ဆူမဲာ်ညါတဝီတၢ်ကမ့ၢ်ရၤလီၤဝဲဒၣ်ကသံၣ်ဒီသဒၢန့ၣ်နီၤ ပှၤသ့ၣ်တဖၣ်အံၤကဒိးန့ၢ်ဘၣ်ဝဲဒၣ်နီၤ ဒီး တၢ်ကစီၣ်ဒ်န့ၣ်နီၤ တဲဝဲဒၣ်လၢ အဲၣ်ဒိးဝဲဒၣ်လၢအမဲရကၤဖိနီၤ အကကွဲၢ် 20 န့ၣ် ကဒိးန့ၢ်ဘၣ်ဒၣ်ကသံၣ်ဒီသဒၢတချုးဒ်လၢနံၣ်ဝဲအံၤလၢာ်နီၤ ဘၣ်ဆၣ်ဒီးနီၤ လီၤဂာ်လၢဘၣ်သ့ၣ်သ့ၣ်န့ၣ်နီၤ တမ့ၢ်လၢပှၤကိးဂၤဒဲးလၢအပာ်ပနီၣ်ဝဲအကကွဲၢ် 20 ဝဲအံၤ ကဒိးန့ၢ်ဘၣ်လၢတချုးနံၣ်ဝဲအံၤလၢာ်ဘၣ် ဘၣ်သ့ၣ်သ့ၣ်ကထီၣ်ဝဲဒၣ်လၢ နံၣ်ထီၣ်လါ January အပူၤသ့ၣ်သ့ၣ်သ့နီၤ ဘၣ်မနုၤဃိလဲၣ်ခဲအံၤန့ၣ် လါ December ဘူးကတၢၢ်န့ၣ် အိၣ်တ့ၢ်ဝဲဒၣ်လၢအနွံလီၤနီၤ ဒီး ကီၢ်အမဲရကၤပဒိၣ်န့ၣ်နီၤ အဝဲသ့ၣ်ရၤလီၤဝဲဒၣ်နီၤ ကသံၣ်ဒီသဒၢလၢ Moderna ထုးထီၣ်ဝဲန့ၣ်နီၤ ယဲၢ်ကကွဲၢ်ဒီးခွံကလီၢ်ဘျဲၣ်နီၤ အဖျၢၣ်န့ၣ် ယဲၢ်ကကွဲၢ်ဒီးခွံကလီၢ်ဘျဲၣ် ဒီးလၢအပူၤကွံာ်တနွံန့ၣ် အဝဲသ့ၣ်ပှ့ၤန့ၢ်ဒ်လၢ Pfizer BioNTech အိၣ်ဒီးရၤလီၤဝဲန့ၣ် အိၣ်ဝဲဒၣ်နီၤ ခံကကွဲၢ်ဘျဲၣ်မ့ၢ်နီၤ ခံကကွဲၢ်ဘျဲၣ်အဃိသတးန့ၣ်နီၤ အဝဲသ့ၣ်အဲၣ်ဒိးမၤန့ၢ်အါထီၣ်ဒံးဝဲဒၣ် ကသံၣ်ဒီသဒၢသ့ၣ်တဖၣ်ဆူညါဆူညါဒီးသုကထံၣ်ဘၣ်ဝဲဒၣ်လၢကသံၣ်ဒီသဒၢန့ၣ် တၢ်ကရၤလီၤတပယူာ်ဃီနီၤ ဒီးမ့မ့ၢ်ဝဲဒၣ်လၢကီၢ်ခိၣ်လၢကထီၣ်ဆူညါတဂၤလၢအမ့ၢ်ဝဲဒၣ် Joe Biden အီၤဒ်န့ၣ် အဝဲအၢၣ်လီၤဃာ်ဝဲဒၣ်လၢအဝဲထီၣ်ဝဲဒၣ် ကီၢ်ခိၣ်ဝံၤအခီၣ်ထံးအသီ 100 န့ၣ်နီၤ အဝဲကမၤဝဲဒၣ်လၢပှၤကရၤလီၤဝဲဒၣ်ကသံၣ်ဒီသဒၢနီၤ အကကွဲၢ် 100 စ့ၢ်ကီးနီၤ လၢတၢ်ကဆဲးန့ၢ်ဒၣ်ပှၤထံဖိကီၢ်ဖိအဂီၢ်နီၤ ဒီး ခဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လီၤဆီဒၣ်တၢ်နီၤ တၢ်လီၢ်လၢအအိၣ်ဝဲဒၣ်လၢအခိခိၣ်တၢ်လီၢ်သ့ၣ်တဖၣ်န့ၣ်နီၤ အါတက့ၢ်အဝဲသ့ၣ်ကမၤန့ၢ်အ Moderna ကသံၣ်ဒီသဒၢ ဘၣ်မနုၤဃိလဲၣ်နီၤ ကသံၣ်ဒီသဒၢလၢ Moderna ထုးထီၣ်ဝဲအံၤန့ၣ် နပာ်ကီၤဃာ်အီၤလၢတၢ်ခုၣ်ဒၢလၢပှၤသူဝဲမုၢ်ဆ့ၣ်မုၢ်ဂီၤအဂီၢ်န့ၣ် သ့တုၤဝဲဒၣ်လၢအသီ 30 အဃိန့ၣ်လီၤ. ဒီးမ့မ့ၢ်ဝဲဒၣ်ကသံၣ်ဒီသဒၢလၢဘၣ်တၢ်ထုးထီၣ်လၢ Pfizer BioNTech Company န့ၣ်နီၤ အဝဲသ့ၣ်အကသံၣ်အီၤဒ်လီၤဆီတစဲးနီၤ နကဘၣ်ပာ်ကီၤဃာ်ဝဲဒၣ်လၢနီၤ တၢ်ခုၣ်ဒၢလၢအခုၣ်ဝဲဒၣ်နီၤ minus 70 degrees ညါနီၤ လၢအခုၣ်ကတၢၢ်ညါအဃိသတးန့ၣ်မ့ၢ်နီၤ အါတက့ၢ်ကမ့ၢ်လၢဒ်သိးပှၤလၢအအိၣ်လၢခူပူၤဝ့ၢ်ပူၤဒီးညီလၢအဝဲန့ၣ် တၢ်ကပာ်ကီၤဃာ်ဝဲဒၣ်ကသံၣ်ဒီသဒၢတၢ်လီၢ်ဝဲအံၤဒီး တၢ်ဆူးဆၢညီအလီၢ်သ့ၣ် အဝဲသ့ၣ်ကသူဝဲဒၣ်ဝဲန့ၣ် ဘၣ်ဆၣ်ဒီးနီၤ တၢ်လီၢ်လီၤဆီဒၣ်တၢ်လၢအဝဲန့ၣ် ခိခိၣ်တၢ်လီၢ်ဒ်သိးယအိၣ်ဝဲဒၣ် Marshall နီၤ Minnesota ဝဲအံၤန့ၣ် ပမ့ၢ်တဲလၢအကဲဒၣ်ခိခိၣ်တၢ်လီၢ်န့ၣ်သ့နီၤ ဘၣ်မနုၤဃိလဲၣ် အိၣ်စီၤစိၤဒီးဝ့ၢ်ဖးယံာ်ညါ အိၣ်စီၤစိၤဒီးကဘီယူၤပျီသ့ၣ်နီၤ ဘျီဒ်န့ၣ်ဝ့ၢ်န့ၣ်ဆံနီၤ တၢ်ဆါဟံၣ်သ့ၣ်နာ်က့ဆံလီၤမ့ၢ်နီၤ အဃိသတးန့ၣ် အါတက့ၢ်အဝဲသ့ၣ်ကသူဝဲဒၣ် Moderna ကသံၣ်ဒီသဒၢန့ၣ်လီၤ. ဒီးပထံၣ်ဘၣ်ဝဲဒၣ်နီၤ ပှၤကညီဖိအါဂၤသံကွၢ်ဝဲဒၣ်နီၤ ကသံၣ်တခါအံၤဆဲးဘၣ်ကဘူၣ်က့ၤဧါနီၤ ဒီး ခဲအံၤန့ၣ်နီၤ ထံကီၢ်တဘျုးဘ့ၣ်ရၤလီၤဝဲဒၣ်ကသံၣ်ဒီသဒၢအံၤလံနီၤ Canada မ့ၢ်ဂ့ၤ ကီၢ်ယူရပၤထံကီၢ်မ့ၢ်ဂ့ၤ ဒီးအဝဲန့ၣ် United Kingdom မ့ၢ်ဂ့ၤ ဒီးပဘၣ်တဲလၢ ပဝဲသ့ၣ်တဖၣ်လၢအအိၣ်လၢထံဒိၣ်ကီၢ်လဲၢ်နီၤ ဒီးကပာ်ဃုာ် Australia သ့ၣ်တဖၣ်သ့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤမ့ၢ်နီၤ ဘၣ်မနုၤဃိလဲၣ် ထံကီၢ်လၢဖီၣ်သ့ၣ်န့ၣ်နီၤ အဝဲသ့ၣ်ပှ့ၤဝဲဒၣ်ကသံၣ်ဒီသဒၢဝဲတန့ၢ်ဒၣ်ခဲလၢာ်ဘၣ်. အဃိသတးန့ၣ်မ့ၢ်နီၤ ပပျံၤတၢ်ကယၢၤ ပကအိၣ်ခိးဒိကနၣ်နီၤ ဒီးကသံၣ်ဒီသဒၢဝဲအံၤန့ၣ် ပှၤဆဲးလံနီၤ ပမ့ၢ်တနၢ်ဟူလၢတၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်ကဲနီတမံၤဘၣ်ဒီးနီၤ ပကြၢးဆဲးမ့ၢ်နီၤ ဒီး ဘၣ်သ့ၣ်သ့ၣ်မ့ၢ်နီၤ တၢ်ကစီၣ်ပာ်ဖျါဝဲလၢကီၢ်အမဲရကၤအီၤဒ်န့ၣ်နီၤ ပှၤထံဖိကီၢ်ဖိကိးဂၤဒဲးန့ၣ်နီၤ ဘၣ်သ့ၣ်သ့ၣ်မ့ၢ်တုၤဝဲဒၣ်လၢ 2021 ထီၣ်ဝဲဒၣ်တဝာ်ဒိၣ်နီၤ ဘူးတုၤလၢအဝဲန့ၣ် တၢ်ဂၢၢ်ခါဆူညါတဝီဘၣ် ဘၣ်သ့ၣ်သ့ၣ်ပှၤကိးဂၤဒဲးကန့ၢ်ဘၣ်ကသံၣ်ဒီသဒၢဖဲန့ၣ်နီၤ. အဃိသတးန့ၣ် တုၤလၢဖဲန့ၣ်ဒီး ပကန့ၢ်ဘၣ်ဒၣ်တၢ်ကစီၣ်လၢလၢပှဲၤပှဲၤလၢ မ့ၢ်ကသံၣ်တခါအံၤပှၤဆဲးန့ၣ် ဘၣ်ဒိဧါတဘၣ်ဒိဧါမ့ၢ်နီၤ. အဃိသတးန့ၣ် ယနီၢ်ကစၢ်ဒၣ်ဝဲနီၤ မ့ၢ်တုၤလၢတၢ်ဆၢကတီၢ်ဖဲန့ၣ်အီၤဒ်န့ၣ်နီၤ ယပာ်လီၤသးလၢယကဆဲးစ့ၢ်ကီးကသံၣ်ဒီသဒၢဝဲအံၤမ့ၢ်နီၤ လၢနီၢ်ကစၢ်အဂီၢ်မ့ၢ်ဂ့ၤ ပှၤကိးဂၤဒဲးအဂီၢ်မ့ၢ်ဂ့ၤန့ၣ်လီၤ. အဝဲအံၤန့ၣ်တၢ်ကစီၣ်ဘၣ်ဃးဝဲဒၣ်ဒီး COVID-19 ကသံၣ်ဒီသဒၢအဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. သုမ့ၢ်ကဲပှၤကွၢ် channel လၢအဆိကတၢၢ်န့ၣ်နီၤ subscribe လၢ video ဖီလာ် ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်. တၢ်ဘျုး.